နံၤလၢအဂ့ၤ, နံၤလၢအဂ့ၤ ပုၢ်ဖိဝဲၢ်ဖိတံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနံၤညါအံၤ ယဂဲၤဆၢထၢၣ်စဲးခံတစဲးဖိ ယဟံးန့ၢ်တၢ်ကစီၣ်လၢ Daily News Online အဝဲကွဲးလီၤတၢ်ကစီၣ်ခိၣ်တီတဲဝဲ อิสราเอลปะทะเดือดกับเฮซบอลลาห์ หลังบุกเลบานอนผ่านทางซีเรีย အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢအံၣ်စရ့လးခးလိာ်သးဒီး Hezbollah လၢအဝဲဒၣ် Syria ဒီး Lebanon အကီၢ်ဆၢတကပၤန့ၣ်လီၤ. အလဲၤဝဲလီၤဝဲကျဲကလဲၣ်ပှၤတဂၤ အနီၢ်ကီၢ်န့ၣ်ဒုးအခးလိာ်သးန့ၣ် ပထံၣ်အါတက့ၢ်န့ၣ် အံၣ်စရ့လးဒီး Lebanon အကီၢ်ဆၢလီၤ. ဘၣ်ဆၣ်နာ်က့ဒီးတဝီညါအံၤ အဝဲလဲၤစ့ၢ်ကီးဝဲဒၣ် Hezbollah န့ၣ်လၢ Lebanon ဒီး Syria အကီၢ်ဆၢ မၤကဒါက့ၤလၢအဂၤတပၤ, ဒီးတၢ်တတီၤန့ၣ် လီၤဂာ်ဘၣ်ယၤ အံၣ်စရ့လးတလဲၤမၤဟူးမၤဝးနီတဘျီဘၣ်ဒီး နမ့ၢ်လဲၤဂီၤ ယဆိကမိၣ်နဘၣ်ဃ့ခွဲးလၢ Syria သ့နၤ, တၢ်လၢန့ၢ်ပာ်တၢ် Syria ကီၢ်ဒီး တဲတဘၣ်ဘၣ် အံၣ်စရ့လးမၤလံ, ကွဲးလီၤဝဲဒၣ်ဖဲ 7 3 2026 ဖဲ 11 နၣ်ရံၣ် 4 ပနံး ဖဲအပူၤကွံာ်မကၢၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ထံဂုၤကီၢ်ဂၤအတၢ်ကစီၣ်ပာ်ဖျါဝဲဒၣ်လၢ Beirut Lebanon အကီၢ်ဖဲတၢ်တနံၤညါအံၤ, တဲဝဲဒၣ်လၢ NNA အတၢ်ကစီၣ်, တၢ်လၢ NNA န့ၣ်ဒီးမ့ၢ်ဝဲဒၣ် Lebanon ထံကီၢ်အတၢ်ကစီၣ်သန့ အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲအံၣ်စရ့လးအသုးဒီး Hezbollah ခးလီၤဝဲဒၣ်အသးဆူၣ်ဆူၣ်တဲဝဲ လၢတၢ်လီၢ်န့ၣ် ကိးဝဲဒၣ် บริเวณเทือกเขาทางทิศตะวันออกของเลบานอน လၢအဝဲဒၣ်ကစၢၢ်ကျါတၢ်လီၢ်တတီၤ လၢအဝဲ Lebanon အကီၢ်မုၢ်ထီၣ်တကပၤ, တဲဝဲတၢ်လီၢ်တတီၤန့ၣ် Lebanon ကီၢ်မုၢ်ထီၣ်န့ၣ် အကဲဝဲတၢ်လီၢ်လၢအဘုးတၢ်လိာ်သးဒီး Syria အကီၢ်, အခီပညီန့ၣ်ဒီး Syria ဒီး Lebanon အကီၢ်ဆၢန့ၣ်န့ၣ် ဒီးတဲဝဲဒၣ်တၢ်လီၢ်ဝဲန့ၣ် မ့ၢ်စ့ၢ်ကီးဝဲဒၣ် Hezbollah အသုးကလၢၤဖးဒိၣ်အိၣ်ဝဲဒၣ်ဖဲန့ၣ်တဖျၢၣ်န့ၣ်လီၤ. အဝဲဒ်နကွၢ်ဒီးမုာ်ဝဲန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ, ကွဲးဝဲတထီလၢကဆီဘၣ်, တဲဝဲဒၣ်လၢ လီၢ်ကဝီၤဖဲန့ၣ်န့ၣ် အဝဲပာ်ဖျါထီၣ်ဝဲဒၣ်ကကအံၤ, တဲဝဲဒၣ်လၢ Hezbollah န့ၣ် အဝဲ ထံၣ်ချုးဝဲ အံၣ်စရ့လးအကဘီယူၤဟဲနၤဧၢ, အဝဲန့ၣ် အဝဲ Hezbollah ပာ်ဖျါထီၣ်ဝဲဒၣ်မး, ထံၣ်ဝဲဒၣ် helicopter ဟဲယူၤဝဲဒၣ်ခဲလၢာ်န့ၣ် လွံၢ်ဘ့ၣ်, ဟဲယူၤနုာ်လီၤဝဲဒၣ်လၢ အဝဲ Lebanon အကီၢ် အိၣ်လၢ Syria တပၤဟဲနုာ်လီၤတဲဝဲဒၣ်, ဝံၤဘျီန့ၣ် အဝဲ helicopter လွံၢ်ဘ့ၣ်န့ၣ် ပတုာ်လီၤထံၣ်ဃီန့ၣ် ဝံၤဘျီန့ၣ်ဒီး ပှၤသုးဖိသ့ၣ်တဖၣ်န့ၣ် အဝဲသူတၢ်ကတိၤတဲဝဲဒၣ် หน่วยรบพิเศษ special သုး, အံၣ်စရ့လး special သုးသ့ၣ်တဖၣ်န့ၣ် စံၣ်လီၤဝဲဒၣ်လၢ helicopter လွံၢ်ဘ့ၣ်န့ၣ်အပူၤ, တၢ်လီၢ်န့ၣ် တဲဝဲဒၣ် สุสานของหมู่บ้านนาบีชีต ကဲဝဲဒၣ်တၢ်သွၣ်ခိၣ်တတီၤ လၢသဝီကိးဝဲဒၣ် Nabi Chit အသဝီ, ဒီးတၢ်လီၢ်တတီၤန့ၣ်ဒီး တဲဝဲဒၣ်မ့ၢ်ဝဲဒၣ် Hezbollah အသုးကလၢၤဖးဒိၣ်, အဃိသတးဒီးန့ၣ် တဲဝဲဒၣ်ဖဲန့ၣ်န့ၣ်ဒီး တုၤဝဲတကၠိဖိလီၤ. တၢ်ပြူထီၣ်ဝဲတပျၢ်ဃီယၤဒီး Hezbollah ဒီးတၢ်အိၣ်ခိးလီၤဝဲဒၣ်သ့ၣ်ညါဆိဝဲဒၣ်နၤ, အိၣ်ခိးလီၤဝဲဒၣ်ကၠီၤက့ဒ့က့ၤလီၤ. တၢခံသၢပၢၢ်ထီၣ်ဒုးအီၤဒီး နၤခးခးယၤခးခးန့ၣ် တၢ်ကစီၣ်တဲဝဲဒၣ်လၢ จนเกิดการปะทะอย่างหนัก ခးလီၤဝဲဒၣ်အသးဆူၣ်ဒိၣ်မး, ဝံၤဘျီန့ၣ်ဒီး တဲဝဲဒၣ်လၢ ด้านอิสราเอลเปิดฉากโจมตีทางอากาศเพิ่มเติม အံၣ်စရ့လးသနာ်က့သူဝဲဒၣ်ကဘီယူၤ ဟဲမၤစၢၤဝဲဒၣ်စ့ၢ်ကီး ထုးလီၤဝဲဒၣ်ကျိဖးဒိၣ် ဖဲတၢ်တခွ့တၢ်တခီန့ၣ် ခုၣ်လံလူ ပျၢ်လီၤဝဲဒၣ်ဒီး special သုးသ့ၣ်တဖၣ်န့ၣ် တၢ်ဒုးန့ၣ်ကဲထီၣ်ဆံးယံာ်ဆံးမီၢ်လဲၣ်ဒုးတဲတဘၣ်ဘၣ်. တၢ်ကစီၣ်တဲဝဲဒၣ်လၢ အံၣ်စရ့လးန့ၣ် ထုးကွံာ်ဝဲဒၣ်အသုးသ့ၣ်တဖၣ် ဒိးထီၣ်ကဒါကဘီယူၤဒီးက့ၤဝဲဒၣ်ခဲလၢာ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတစဲးဖိ တဲဝဲဒၣ် หากได้รับการยืนยัน การบุกครั้งนี้ของกองทัพอิสราเอล จะถือเป็นจุดลึกที่สุดในเลบานอน ซึ่งอิสราเอลเคยยกพลเข้ามา นับตั้งแต่การหยุดยิงเมื่อเดือนพฤศจิกา 2567 တဲဝဲဒၣ်လၢတၢ်ကစီၣ်တခါအံၤ မ့ၢ်ဘၣ်တၢ် confirm ဝဲဒၣ် လီၤတံၢ်လီၤဆဲးလံန့ၣ် အဝဲအံၤတဲဝဲကမ့ၢ်ဝဲဒၣ် အံၣ်စရ့လးအသုးနုာ်လီၤဒုးတၢ် အယိာ်ကတၢၢ်လၢ Lebanon အကီၢ် စးထီၣ်လၢ အဝဲဒၣ်အသုဝဲမၤဝဲဒၣ်တၢ်ပတုာ်တၢ်ခး လၢ 24 လါ November လၢလါ November 2024 န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး တၢ်လၢ ပလီၤဆိကမိၣ်တခါ ယဆိကမိၣ်သးတမ့ၢ်လၢအံၣ်စရ့လး တိာ်ပာ်လၢကလဲၤဒုးဖးထီတၢ်ဖဲန့ၣ်ဘၣ်. အိၣ်ဒၣ်တၢ်လၢယဆိကမိၣ်သးအံၣ်စရ့လးန့ၣ် ကသ့ၣ်ညါ တၢ်အိၣ်သး ဖဲန့ၣ်တမံၤမံၤတခါခါသ့ၣ်သ့ၣ် အဃိသတးဒီးန့ၣ်ဒီး လဲၤပျၢ်လီၤဝဲဒၣ်အသုးန့ၣ် ခီပညီတၢ်လီၢ်ဝဲန့ၣ် တၢ်လီၢ်လၢအံၣ်စရ့လးမ့ၢ်ပျၢ်လီၤသုးန့ၣ် အါတက့ၢ်လၢပသ့ၣ်ညါဘၣ် လၢတၢ်လီၢ်သ့ၣ်တဖၣ်န့ၣ် ပှၤကမျၢၢ်အိၣ်အါ ပှၤကမျၢၢ်အိၣ်တီၢ်, နမ့ၢ်စူးထံလီၤထဲကဘီယူၤန့ၣ်ဒုးဘၣ်တဘၣ်ကသံ ဒီးပှၤကမျၢၢ်သ့, အဃိသတးဒီးန့ၣ်ဒီး အဝဲဒၣ်ဟးဆှဲးဝဲဒၣ်တၢ်စူးထံလီၤကျိဖးဒိၣ်အါအါဂီၢ်ဂီၢ် ပျၢ်လီၤဝဲဒၣ်အသုးသ့ၣ်တဖၣ်, မ့တမ့ၢ်ဘၣ်ဃီန့ၣ် အံၣ်စရ့လးအတၢ်ပညိၣ်န့ၣ် ကအိၣ်လၢပှၤတဂၤဂၤ အဖီခိၣ်သ့ၣ်သ့ၣ်လၢတၢ်လီၢ်အဝဲန့ၣ် လၢအပတီၢ်တုၤလၢကဘၣ်ပျၢ်လီၤသုးလဲၤခးသံကွံာ်လၢကစၢ်လီၤ. ကကန့ၣ်န့ၣ် ယဆိကမိၣ်သးကျဲန့ၣ်အိၣ်တဘျုးဘိမး, ကျဲအိၣ်တဘျုးဘိညါ, အဃိသတးဒီးပှၤတနီၤန့ၣ် တဲဆူးတဲဆါ အံၣ်စရ့လးအသုးခးသံခးသံခးသံတၢ်တဲဝဲဒၣ်, အနီၢ်ကီၢ်န့ၣ်ဒုး အံၣ်စရ့လးမ့ၢ်ဘၣ်ခးသံဝဲဒၣ်ဒ်သိးလၢပှၤတဲပှၤပဲာ်အၢပဲာ်သီအသိးန့ၣ် အမ့ၢ်အိၣ်လၢအကစၢ်ကီၢ်မ့ၢ်တပျၢ်လီၤသုးဘၣ်သ့ၣ်သ့ၣ် ခးလီၤလဲၤလိၤဖဲန့ၣ်န့ၣ် သံဒီဂီၢ်န့ၣ် အဃိဒီးတမၤအပတီၢ်တုၤန့ၣ်ဘၣ်. ဘၣ်မနုၤအဃိသတးလဲၣ် လၢဘၣ်ပျၢ်လီၤသုးန့ၣ်ဒီး ဒ်သိးယတဲန့ၣ်လီၤ. အဝဲန့ၣ် တဘျီဘျီန့ၣ် ဟးဆှဲးဝဲဒၣ် ပှၤသးသမူ ဒ်သိးဒီးပှၤတဘၣ်သံအါအါဂီၢ်ဂီၢ်တဂ့ၤ, မ့တမ့ၢ်ဘၣ်ဃီန့ၣ်ဒီး တဘျီဘျီန့ၣ် လိၣ်ဘၣ်လၢကလဲၤဖီၣ်သမူကမၤတၢ်လီၤလီၤဆီဆီတခါခါ အဃိသတးဒီးပျၢ်လီၤဝဲဒၣ်အသုးန့ၣ်လီၤ. ကဲ, အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢတိခိၣ်တခါ လၢတနံၤညါအံၤ လၢအံၣ်စရ့လးလဲၤနုာ်လီၤခးဝဲဒၣ် Hezbollah အတၢ်လီၢ်အယီၤကတၢၢ် စးထီၣ်လၢ 2024 တုၤလၢခဲခါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.